လၢတၢ်မၤလီၤ. ဒီပုၢ်ဝဲၢ်သ့ၣ် မ့ၢ်ကွၢ်ယတၢ် ယလဲၤဆီကမၣ်ဘၣ်တစဲးဖိ လီၤတဲာ်ကဒါဒီး အဃိန့ၣ် ဟဲက့ၤနုာ်လီၤကွၢ်ကဒါနီၤနီၤ. ဘၣ်ကဲတၢ်မဲာ်အီၤန့ၣ်န့ၣ် ပှၤတနီၤနီၤဒုး ကနၢ်ဟူဝဲ ပှၤအါဂၤကနၢ်ဟူဝဲလံမ့ၢ်နီၤ. တၢ်မ့ၢ်လၢယဲတဂၤ ယတၢ်ပဲာ်ထံနီၤဖးဒီး ယကဟ့ၣ်ကနၣ်သုတခီခီဒီး ယကတဲလၢအဂ့ၢ်တခီခီတစဲးဖိမ့ၢ်နီၤ. တၢ်တကျိၤသံတကျိၤဝါဘၣ် ယဲယဘၣ်တဲအဂ့ၢ်မ့ၢ်ကနၣ်ကဲဖိ အဝဲန့ၣ် ပဘျဲးဒဝဲၢ်သုးက့လွံၢ် ကၠီၤအဲၣ်နၤတဲဒၣ် ဘၣ်ဃးလၢပသုးခိၣ်အဲၣ်ခွံ အဂ့ၢ်အကျိၤနီၤ. ပကပဲာ်ထံနီၤဖး ယကပဲာ်ထံနီၤဖးတဂၤ ဒီးပှၤလၢအသ့ၣ်ညါထွဲဒုးသ့ၣ်ညါထွဲလံတၢ် အဝဲတလၢဝဲတသီလံ One days ago အဝဲန့ၣ်ဘၣ်ဃးလၢပဒီပုၢ်ဝဲၢ်ခွါအ channel တဖျၢၣ်လၢကွဲးလီၤဝဲဒၣ်လၢ Salary 99 YouTube channel လဲၤ interview ဝဲဒၣ် ကၠီၤအဲၣ်နၤလၢအကဲဝဲဒၣ်သုးက့လွံၢ်အပဒိၣ်အဲၣ်နၤတဂၤအံၤန့ၣ် အတဲဒၣ်ကနၣ်နီၤ. မ့ၢ်ဝံၤဘျီဒီး ပကပဲာ်ထံနီၤဖးသကိး အဝဲတၢ်ဂ့ၢ်ကဲထီၣ်သးလၢကီၢ်ရ့ၣ်ဘျံးဒဝဲၢ် ပသ့ၣ်ညါပနၢ်ဟူဘၣ်လီၤနီၤ လၢ social media ပူၤအါဒံအါဂၤ ပာ်ဖျါထီၣ်ဝဲဘၣ်ဃးဒီး ကဒဲကဒဲတၢ်ဘၣ်ဂံာ်ဂူာ် ဒီးတုၤဒၣ်လဲာ် တုၤလၢတၢ်သံတၢ်ပှၢ် တၢ်ဂ့ၢ်တၢ်ကျိၤလၢကဲထီၣ်သးခီၣ်ထံးခီၣ်ဘိသ့ၣ်တဖၣ်နီၤ. အဝဲပဒိၣ်ဝံသးစူၤ နကပာ်ဖျါထီၣ်န့ၢ်ပှၤလၢပ Salary 9 ပူၤသ့ဖဲအသ့နီၤ ပဒိၣ်နီၤ. မ့ၢ် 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 တၢ်ကဲထီၣ်သးန့ၣ် ဖဲ 19 သီအနံၤန့ၣ် မ့ၢ် လါ July နီၤ မ့ၢ် အဝဲဒၣ်ပသုးက့လွံၢ်သုးရ့ၣ်ဝီခိၣ်န့ၣ် အဝဲဒၣ်လၢသမံပိာ်သီသဝီ ဒီးအဝဲကဟဲဆဲးဖိ ကဟဲဆဲးဖိ ဖဲသမံပိာ်သီန့ၣ် ဖိလၢတန့ၢ်ဘၣ်အဃိန့ၣ် ဒီးတကဟဲဆဲးဖိအခါန့ၣ် အဝဲစံးပိာ်ဝဲဒီးပဒိၣ်ကၤလံၤလါ ပဒိၣ်ကၤလံၤလါန့ၣ် မ့ၢ်ဝဲဒၣ် KNU ဟီၣ်ကဝီၤမူဒါခိၣ်တဂၤဖဲန့ၣ် ဒီးပဒိၣ်ကၤလံၤလါန့ၣ် အဆဲးကျိးန့ၢ်ဝဲဒီး ကီၤလၤပူအပှၤ KTLA အပှၤဖဲန့ၣ် ဒီးအတၢ်တဲဆၢအီၤလၢ ဟဲသ့လီၤ ပတမၤတံာ်တာ်လိာ်သးဘၣ်. ဒီးပဒိၣ်ကၤလံၤလါစ့ၢ်ကီးနာ်ဝဲ ပတဲဝဲလၢတၢ်ဟံးန့ၢ်မူဒါလီၤ. အဖီခိၣ်ဒီးပသုးရ့ၣ်ဝီခိၣ်န့ၣ် ဒီးပှၤသုးဖိတဖၣ် ဒီးပှၤ အဝဲသ့ၣ်ဟဲ ဟဲတလၢထီၣ်ဝဲဒၣ်ဖီတီၣ်သဝီ ဒီးမၤ 40 အဘျုးစၢၤန့ၣ် အဲၣ်ခွံအပှၤန့ၣ် ခိးခးလီၤအီၤဒီး အဝဲဒၣ်ဘၣ်ဖဲန့ၣ်လီၤ. ဒီးပှၤသုးဖိစ့ၢ်ကီးခံဂၤ ဒီးသုးဖိအဂၤန့ၣ် ဘၣ်ဒိနွံဂၤညါ ခီဖျိလၢအဝဲသ့ၣ်နာ်ဝဲ လၢတၢ်တမၤအီၤနီတမံၤဘၣ်, ဒီးပာ်တံၢ်ပာ်သကိးဝဲအဖီခိၣ်န့ၣ် အဝဲသ့ၣ်တူၢ်ဘၣ်က့ၤဝဲ ဒီးမ့ၢ်တၢ်မၤလိဖးဒိၣ်လၢပဂီၢ်, ဒီးမ့ၢ်တၢ်လီၤဆှံလီၤပျံၤဖးဒိၣ်ညါမး, ဒီးပထံၣ်အီၤလၢအဲၣ်ခွံဂီၢ်တဲကဒါက့ၤဝဲလၢ ပှၤလဲၤလူၤဃုအီၤ ပှၤကလူၤခးအီၤ, သနာ်က့န့ၣ် သုးက့လွံၢ်အတၢ်ရဲၣ်တၢ်ကျဲၤလၢဆှၢလီၤဝဲဒၣ် ယကမၤဆူညါစဲးဖိ န့ၣ် Two Tahan's 30th Furniture and Mattress Garage Sale. Clean up and savings. So come on down to the garage sale. န့ၣ် အပူၤကွံာ်န့ၣ် ပတဲကျဲၤတၢ်တဘျုးဘျီ ပထံၣ်လီၤအဝဲသ့ၣ်, ပမၤနၢ်ပၢၢ်ဒီးအဝဲသ့ၣ်, အဝဲသ့ၣ်တကနၣ်ပှၤဘၣ်. ဒီးဒ်န့ၣ်အသိးန့ၣ် တၢ်ဝါခး, တၢ်ဝါခး လီၤဆီဒၣ်တၢ်လၢ VCS န့ၣ် ပမ့ၢ်အိၣ်ဒီးတၢ်ပာ်သးလၢပကဒုးသုးမီၤစိရိၤန့ၣ် ပမၤသကိးတၢ်ကဘၣ်သ့လီၤ. တလိၣ်ပဃုဒုၣ်ဃုဒါပကူၣ်မၤသံလိာ်သးဘၣ်. ပခိၣ်ပနၢ်တဖၣ်တၢ်ဂံၢ်စၢ်မ့ၢ်အိၣ်န့ၣ် ပကဘှီဘၣ်သကိး, ဒီးပှၤကိးဂၤဒဲးန့ၣ် အိၣ်ဒီးတၢ်ဂံၢ်စၢ်ဘါစၢ်ကိးဂၤဒဲးလီၤ. ကလုာ်ပှဲၤ 100 မျးကယၤန့ၣ် တအိၣ်နီတဂၤဘၣ်. တၢ်ဂံၢ်စၢ်ဘါစၢ်တဖၣ်အံၤန့ၣ် ပမ့ၢ်ဘှီဘၣ်အီၤန့ၣ် တမ့ၢ်လၢပကဘၣ်ကူၣ်သံမၤဟါမၢ်လိာ်သးဒီး မၤလီၤမၢ်လိာ်သးဘၣ်. မ့ၢ်ဒၣ်လၢတၢ်ကဘၣ်ဒုးအိၣ်ဒီးတၢ်နၢ်ပၢၢ်လိာ်သးဒီး ပကဒုးသကိးသုးမီၤစိရိၤဆူညါအဂီၢ် ခဲလၢာ်ခဲလၢာ် ဒ်လဲၣ်န့ၣ်လီၤ. ဒီးခဲခဲအံၤန့ၣ် ပယီၤန့ၣ် ပသါဘၣ်ပှၤလၢ အဝဲသ့ၣ်တဖၣ်န့ၣ် အသးခု ဒီးခီဖျိလၢ KTLA တဖၣ်န့ၣ် မၤထီဒါက့ၤဝဲဒၣ်ကရၢမိၢ်ပှၢ်ဒံးအဃိန့ၣ် ပယီၤတဖၣ်န့ၣ် ကဲထီၣ်က့ၤဝဲဒၣ် တၢ်ဂံၢ်တၢ်ဘါဖးဒိၣ်တခါလီၤ. အဝဲသ့ၣ်တဖၣ်တဘၣ်ဟူးဂဲၤလၢၤဘၣ်, တဘၣ်မၤဆှီအခိၣ်နူာ်လၢၤဘၣ်, တဘၣ်မၤလၢအကျိချံပှဲၤသးလၢၤဘၣ်ဒီး အဝဲကဒဲကဒဲကျိချံပှဲၤသးန့ၣ် အိၣ်ဒီးပမၤသံလီၤက့ၤသးလီၤ. တၢ်တဖၣ်န့ၣ် ကြၢးပဆိကတီၢ်တဘျီဃီလီၤ. ပမ့ၢ်အဲၣ်ပှၤကလုာ်သ့ၣ်နီၣ်န့ၣ် ဆိကတီၢ်ကဘၣ်သ့လီၤ. ပမၤသံသုးက့လွံၢ်ခိၣ်နၢ်, ဒီးပမၤလီၤပှီၢ်သုးက့လွံၢ်ခိၣ်နၢ်န့ၣ် တၢ်ပၢဆှၢကမၤနၢၤတၢ်, ယအဲၣ်ဒိးသံကွၢ်မး, တၢ်ပၢဆှၢမ့ၢ်မၤနၢၤတၢ် လီၤတံၢ်တခီ ကဲ, ဒီပုၢ်ဒီဝဲၢ်သ့ၣ်တဲဝဲဒၣ် ယတကိးဆ့ကၤဘၣ် တၢ်အူတၢ်စူၤ, ကဲနၤတဲဝဲဒၣ်လၢ ကမၤသံကမၤလီၤမၢ်သုးက့လွံၢ်ခိၣ်နၢ်, ယဲယဘၣ်တၢ်တဲယဲအံၤ, သုးက့လွံၢ်ခိၣ်နၢ်န့ၣ် တခီမ့ၢ်လၢယတဲလၢညါလၢညါန့ၣ် ယတဲလံ, နာ်က့ယကတဲသ့ၣ်နီၣ်က့ၤ ဒီပုၢ်ဒီဝဲၢ်တစဲးဖိ, အမ့ၢ်ဘၣ်ဒီး ဟံးန့ၢ်အမ့ၢ်ကမၣ်ဒီး ဘှီယၤသ့လီၤ. ဒီးနပယီၤအိၣ်လၢသုးက့လွံၢ်အပူၤ တခီမ့ၢ်လၢ 1993, 94, 95, 96 န့ၣ်, ဒီးအဒိၣ်ကတၢၢ်ဖဲလၢ 97 အပူၤန့ၣ်န့ၣ်, ဖဲလၢ ပယီၤသုးဟဲထီၣ်ဝဲဒၣ် ပသုးက့လွံၢ်အတၢ်ဟီၣ်ကဝီၤန့ၣ် မတၤတဂၤဆှၢပယီၤလဲၣ်. မတၤတဂၤတဲသကိးဒၣ်ဒီး အဝဲ ပယီၤမီၤစိရိၤဒီး မတၤတဂၤဆှၢပယီၤမီၤစိရိၤလၢကဟဲဝဲနုာ်လၢပဟီၣ်ကဝီၤဒဲး လၢသုးက့လွံၢ်ပူၤသ့န့ၣ်, ပှၤကရၢဝဲန့ၣ်န့ၣ် မ့ၢ်ဒၣ်သုးက့လွံၢ်အခိၣ်အနၢ်လၢညါလၢပျၢၤဒီးတုၤခဲကနံၣ် အဝဲသ့ၣ်အစုအပျၢ်ကရၢန့ၣ်န့ၣ် ဟဲအိၣ်ဒီးတုၤခဲအံၤလီၤ. နသုမ့ၢ်တဲလၢသုဒုးပယီၤ, နသုမ့ၢ်တဲလၢသုတြီဆၢသုဒုၣ်သုဒါသုကဟုကယာ်သု ဟီၣ်ကဝီၤန့ၣ်, ဒီးတခီမ့ၢ်လၢ 97 ဒီးတုၤခဲကနံၣ်န့ၣ် ပယီၤအဂံၢ်စဲၤလိာ်သးလၢသုးက့လွံၢ်ဟီၣ်ကဝီၤပူၤန့ၣ်န့ၣ်, ယထံၣ်ပယီၤသုးအိၣ်တကုဘၣ်လီၤဖဲန့ၣ်လီၤမးလဲၣ်. ပယီၤ သုးက့လွံၢ်အသုးသ့ၣ် ယကစးဝဲသု တမ့ၢ်သုးက့လွံၢ်အသုးဘၣ်, ယကတဲသုးက့လွံၢ်ခိၣ်နၢ်သ့ၣ်, သုးက့လွံၢ်အသုးန့ၣ် ဘၣ်သးဒုးတၢ်တက့ၢ်တကီလၢၤဘၣ်. တနီၤနီၤန့ၣ် ကအုကကွၢ်တနီၤနီၤတီၢ်ကၢ်အကျိ တနီၤနီၤကျိတၢၤလီၤဆူထံကျိပူၤဒီဒူၣ်ဟဲ, အဝဲသ့ၣ်ခီဖျိကဒုးတၢ်အဃိ သုးက့လွံၢ်ခိၣ်နၢ်တဟ့ၣ်တၢ်ပျဲဘၣ်. ကဲနသုတဲလၢ ပသုးခိၣ်အဲၣ်ခွံကီၤလၤဖိ ကဖီၣ်လိာ်သကိးစုဒီးသု သုဃ့ သုထံၣ်လိာ်သကိး သုဃ့တၢ်နၢ်ပၢၢ် လၢ KTLA ဒီး KNDO သုးရ့ၣ်လီၤဆီ တကဲထီၣ်ဒံးဘၣ်အခါန့ၣ် ဒီးကဲထီၣ်တၢ်အါနံၣ်ဒံး လၢတၢ်ဘၢၣ်စၢၤတခီမ့ၢ်လၢ 97 ဒီးတုၤလၢဆၢကတီၢ်ခဲကနံၣ်န့ၣ် ဘၣ်မတၤမ့ၢ်လၢပယီၤဟဲဆီလီၤအဖိန့ၣ်လၢ သုးက့လွံၢ်ဟီၣ်ကဝီၤပူၤလဲၣ် ကၠီအဲၣ်နၤ နတဲပၠးပှၤထံဖိကီၢ်ဖိတစဲးဖိ, ဒီးပယီၤသုးန့ၣ် ဘၣ်မနုၤလၢသုတဟ့ၣ်လီၤတၢ်ကလုၢ်လၢ သူၣ်ဒူအအိၣ်ဒီး သူၣ်ဒူကဒုးဖျိးဝဲန့ၣ် ဘၣ်မတၤမ့ၢ်လၢသုတဟ့ၣ်လီၤတၢ်ကလုၢ်ဘၣ်လဲၣ်. သုတဲလၢ သုးခိၣ်အဲၣ်ခွံ တကနၣ်သုကလုၢ်ဘၣ်, ပှၤကနၣ်သုကလုၢ်မၤမတၤမံၤလၢၤလဲၣ်. နၢ်ဟူဧါ, ပှၤကနၣ်သုကလုၢ်အဘျုးတအိၣ်လၢၤဘၣ်. နသုအိၣ်မူလၢဘျ့ဒဝဲၢ်ပူၤအနံၣ်လါပှဲၤဝဲန့ၣ်န့ၣ် ပယီၤသုးဖိတဖျၢၣ်မးသုတမၤလီၤပှီၢ်နီတဘျီဘၣ်. အအံၤပျဲမး သုးခိၣ်အဲၣ်ခွံ အပှၤသ့ၣ်တဖၣ်န့ၣ်ပျဲပျၢ်ဟီ ကဘၣ်မၤဝဲဒၣ်ဒၣ်ဟီ, မ့မ့ၢ်ဒၣ်ပယီၤသုးဖိကျါန့ၣ်, အဝဲသုဝဲသုတဒုးလီၤပှီၢ်သုးမီၤစိရိၤ သုပျဲဟဲထီၣ်ဝဲရုၢ်ရုၢ်လီၤ. အခဲကနံၣ်န့ၣ် BGF ဟဲတုၤလၢသုးက့လွံၢ်အပူၤလံ ဒီပုၢ်ဒီဝဲၢ်သ့ၣ်, ခီဖျိလၢခိၣ်နၢ်အတၢ်ပျဲထီၣ်အဃိ, ခိၣ်နၢ်သုးက့လွံၢ်ပျၢ်ထီၣ်အဃိ, ခိၣ်နၢ်သုးက့လွံၢ်ဃ့ဝဲဒၣ်စဲးကူာ်လၢကမၤလီၤမၢ်ဝဲဒၣ်သုးခိၣ်အဲၣ်ခွံ အဝဲန့ၣ် BGF ဒီးသုးက့နွံအပှၤလဲၤတုၤလၢသုးက့လွံၢ်ပူၤလံ, ခီဖျိလၢသုးက့လွံၢ်ခိၣ်နၢ်ဃ့ထီၣ်အဃိ, တမ့ၢ်ဃ့ဝဲဒၣ်လၢကဒုးပယီၤစဲးကူာ်ဘၣ်, အဝဲသ့ၣ်ဃ့ထီၣ်ဝဲဒၣ်လၢ ကဒုးလီၤမၢ်ဝဲဝဲဒၣ် ပသုးခိၣ်အဲၣ်ခွံအဃိသတးန့ၣ် အဝဲသ့ၣ်ဃ့စဲးကူာ်, အဃ့ဝဲဒၣ်တၢ်မၤစၢၤလၢသုးက့နွံဒီး BGF ယသ့ၣ်ညါလၢအခီၣ်ထံးလံ, သုဃုရ့ဒီး ကီၢ်သူလ့ၤခိၣ်နၢ် KNU ခိၣ်နၢ်ဒီးတမ့ၢ်ဘၣ် လၢထံဖိကီၢ်ဖိအတၢ်ဘၣ်သး အတၢ်ဃုထၢဘၣ်. သုဃုထၢဒီးသုဝဲဒီးသုမၤဆၢသုကလုၢ်ဒီးပယီၤသုးဒုၣ်ဒါမီၤစိရိၤ, ဒီးသုမၤတၢ်နၢ်ပၢၢ်ဒီးဒုၣ်ဒါမီၤစိရိၤအဃိန့ၣ်ဒီး အိၣ်ဒၣ်သုခံဂၤသၢဂၤလၢဘျီၣ်ပူၤ သုဃုထၢဒီးသုသးအဃိန့ၣ် တၢ်သုဝဲသုမ့ၢ်ဒၣ်ပယီၤအစုဒုၣ်စုတီၤခဲလၢာ်လီၤ ယမ့ၢ်ဘၣ်တဲန့ၣ် နၢ်ဟူဧါ, သုမ့ၢ်ကျိၤမ့ၢ်ကျၢၤဒၣ်န့ၣ်, နသုမ့ၢ်ကျၢၤမ့ၢ်ငါန့ၣ်, မၤလီၤပှီၢ်ဝဲ ဘျ့ဒဝဲၢ်ပယီၤသုးဖိကရၢန့ၣ်သု, ယကတဲလၢဘျ့ဒဝဲၢ်အကျိာ်လီၤ. ကဲနၤနတဲဒၣ်ဝံၤ ယတူၢ်လိာ်တသ့နီတစဲးဘၣ်. မ့ၢ်ဝံၤဒီး နတဲဒ်တဘီဒံး, နတဲလၢ ဒီပုၢ်ဝဲၢ်ထံချၢကီၢ်ချၢမ့ၢ်ဂ့ၤ, ထံလီၢ်ကီၢ်ပူၤမ့ၢ်ဂ့ၤ, ဝံသးစူၤဆီၣ်ထွဲ KTLA လၢတဂ့ၤ. ဒ်နတဲဒ်ပကဆီၣ်ထွဲဃီ, နသ့ၣ်ညါ, ဒ်နတဲဒ်ပကဆီၣ်ထွဲဃီ, နသုမၤတၢ်ပၢၢ်ဆၢအနံၣ်ပှဲၤ သုလဲၤဆဲးထိလၢ NCA န့ၣ် လၢညါန့ၣ်ယတဲဝံၤလံ. ပပှၤကလုာ်ဘၣ်ကီဘၣ်ခဲလၢဒဲကဝီၤပူၤလၢကီၢ်ကၠီၣ်တဲၣ်ပူၤ ဒဲကဝီၤဃိးဖျၢၣ်ခွံဖျၢၣ်န့ၣ်, နသုလဲၤမၤတၢ်မုာ်တၢ်ခုၣ်ဒီး မီၤစိရိၤန့ၣ် သုပှၤကလုာ်က့ၤအိၣ်ဘၣ်က့ၤလၢတၢ်လီၢ်တၢ်ကျဲလံဧါ. အံၤဘၣ်ကီဘၣ်ခဲဒၣ်လၢ ယိၤ အပဒိၣ်ပပှၢ်ဘၣ်ကွၢ်ထွဲဘၣ်လုၢ်အီၤလၢ UN လၢပှၤထံဂၤကီၢ်ဂၤဘၣ်လုၢ်အီၤ သုလုၢ်သုပှၤကလုာ်န့ၣ်ဧါ. သုဃုကျဲလၢသုကထုးဒံးက့ၤလၢ တၢ်ကီတၢ်ခဲအပူၤလၢက့ၤအိၣ်ဘၣ်က့ၤလၢ တဂၤလၢအတၢ်ဖံး တဂၤလၢအတၢ်မၤ တဂၤလၢအဟံၣ် တဂၤလၢဃီ တဂၤလၢဟီၣ်ခိၣ်, နသုက့ၤအိၣ်ဘၣ်န့ၣ်ဧါ. နသုဃုဒၣ်ဒဲးကျဲဘၣ် ကၠီအဲၣ်နၤသ့ၣ်, ဘၣ်ဃးလၢသုးက့လွံၢ်ခိၣ်နၢ်န့ၣ် တၢ်လၢသုးက့လွံၢ်ခိၣ်နၢ်ဒီးသုးက့နွံခိၣ်နၢ်န့ၣ် တၢ်ခံပူၤတပူၤဃီတထူဃီဖဲန့ၣ်လီၤ. ဘၣ်မတၤလဲၣ်, တၢ်ကွဲၤထူဝ့ပၢတၢ်လၢ သုးက့လွံၢ်ပူၤဒီးကွဲၤထူဝ့ကဲထီၣ်ကဒါဒီးအဝဲဒၣ် KNU ဒီကလုာ်စၢဖှိၣ်ကရၢအပှၤပၢၤလီၢ်ဆ့ၣ်နီၤလၢအကီၢ်ခိၣ်ဝဲဘျီမတၤန့ၣ် နသံဖဲန့ၣ်ကိးဂၤဒဲးလီၤ တဲနၤ ဘၣ်မတၤမ့ၢ်လဲၣ် ပပှၤကညီခိၣ်နၢ်ကရၢအံၤ ထံဖိကီၢ်ဖိတလိၣ်ဘၣ်ဒီးအိၣ်ဆ့ၣ်နီၤတ့ၢ်တ့ၢ် ပှၤမ့ၢ်တဲတၢ်ဃီ ပှၤတဲတၢ်တဂၤခံဂၤ ပကနၣ်တကဲဘၣ် တၢ်အဘျုးတအိၣ်ဘၣ် ပှၤလဲၤကီၢ်ချၢ ပှၤမီၤကၠိလီၤတၢ်ဆူၣ်ဆူၣ်ဘၣ် နသုဂဲၤဆၢထၢၣ်မၤလီၤပှီၢ်ယကါဂၤ အဝဲ သုးက့လွံၢ်ပယီၤဖိကရၢန့ၣ် နီၢ်ဟးဒီးယကါဂၤ နသုဃ့တၢန့ၣ်ဟ့ၣ်လီၤတၢလီၤ. အဃိန့ၣ် နသုတၢ်ဖံးတၢ်မၤဝဲအံၤန့ၣ် တၢ်တဘၣ်ဘၣ်န့ၣ် ပထံၣ်လၢတဘၣ်ဘၣ်ဒီး နသုဆိကမိၣ်လၢထံဖိကီၢ်ဖိကမျၢၢ်န့ၣ် အမဲာ်သၣ်က ပဲဘၢသးဒီးကျိၣ်ဒီးစ့ဒ်သိးသုတမ့ၢ်ဘၣ်. သုမ့ၢ်ထံၣ်ဒီးပယီၤအစ့ အကကွဲၢ် 400 500 သု ကနၣ်မုာ်လၢပယီၤအတၢ်တဲခဲလၢာ်လီၤဒီး သုးက့လွံၢ်ပူၤန့ၣ် ယက့ၤလၢညါန့ၣ် အိၣ်ဒီး ပယီၤပလဲက့ၤ ပယီၤဖိတရံး အိၣ်ဝးတရံးသုဝးဝးလီၤမး. ဘၣ်မတၤလီၤ သုတဲသုမၤသုပှၤကလုာ်တၢ်မၤ နသု ဟီၣ်ဟးထီၣ်က့ၤပယီၤ သုတဒုးဖျိးဝဲပယီၤဖိကရၢန့ၣ် ယတဲနၤကၠီအဲၣ်နၤသ့ၣ် ဘၣ်ဃးသုးက့လွံၢ်ခိၣ်နၢ်လၢအဂ့ၤန့ၣ်အိၣ်လီၤ. ဒီးလၢအခိၣ်ဖးဒိၣ်လၢတၢ်ဖီခိၣ်ကျါန့ၣ် လၢတၢ်ဖီခိၣ်ကရၢန့ၣ် နသုတဲလီၤတၢ်လၢ media ပူၤန့ၣ် တဘျီဘၣ်ထံဖိကီၢ်ဖိ ကနၣ်တလဲၤလၢ လီၢ်ခီဘၣ် လဲၤလီၢ်ခီချၢကိးဘျီဒဲးလီၤ. ကၠီအဲၣ်နါ ကၠီဖိဆဲးအံၤသံဝဲလံ, မ့မ့ၢ်ဒီးအိၣ်ဒံးဖိလ့တဂၤဒံး, ပှၤတဲသုထီဘိလီၤ, KTLA ကီၢ်သူလ့ၤသုးမုၢ်ဒိၣ်န့ၣ် သုမ့ၢ်မၤပျိာ်မ့ၢ်န့ၢ်န့ၣ် သုကဘၣ်မၤ, သုကဘၣ်ဒွဲၣ်အူဒီးဟီၣ်ခိၣ်ဖျၢၣ်ဝံၤဒီဖျၢၣ်ညါလီၤ. အန့ၣ်မးသုမၤပျိာ်သ့လီၤ. ကၢမး, မၤဟီ, နသုကဃ့ဒီးစဲးကူာ်လၢ BGF, သုကဃ့ဒီးစဲးကူာ်လၢသုးက့နွံဃ့မး ဃ့ခီ, နသုမၤပျိာ်မ့ၢ်န့ၢ်န့ၣ် သုကဘၣ်ဒွဲၣ်အူဒီးဟီၣ်ခိၣ်ဖျၢၣ်ဝံၤဒီဖျၢၣ်ညါမး သုမၤပျိာ်န့ၢ်လီၤ. ကၢဟီ ပသုးမုၢ်သံၣ်ဘိ လၢတၢ်ဖီလာ်ပခိၣ်ပနၢ်လၢတၢ်ဖီလာ် ယတတဲလၢတၢ်ဖီခိၣ်ဘၣ်, တၢ်ဖီခိၣ် နတဲနကဲအဘျုးတအိၣ်ဘၣ်, နတဲဘှ့နကိာ်ပူၤတဲလၢာ်လံလီၤ. ဒ်သိးဒီး KNDO, KNLA သ့ၣ်မတၤဂဲၤဆၢထၢၣ်ဒုးပယီၤထီဒါပယီၤမၤန့ၢ်ပယီၤဖိအိၣ်ဒီဒူၣ်ဒီထၢဒီးပ KTLA လၢအမ့ၢ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်န့ၣ် အဝဲသ့ၣ်မၤသကိးဒၣ်သ့ကိးဂၤဒဲးလီၤ. သုးက့လွံၢ်တဘ့ၣ်လီၤ. သုးက့လွံၢ်တဘ့ၣ် သုးက့နွံတဘ့ၣ် ခံဘ့ၣ်န့ၣ်လီၤ. တၢ်ဘၣ်ဂ့ၢ်ခီဖျိလၢ အဝဲသ့ၣ်အိၣ်ဒီးဒုၣ်ဒါလၢအဟီၣ်ကဝီၤပူၤ, ဒ်သိးကဒုးဒုၣ်ဒါန့ၣ် ဒုးဝဲတဘူၣ်လၢၤဘၣ်. ဒီးလၢ 97 နံၣ်လံ အဝဲဟ့ၣ်လီၤဝဲဒၣ် သုးက့လွံၢ်တဘ့ၣ်ဆူပယီၤသုးမီၤစိရိၤလၢ 97 နံၣ်လံ, ပယီၤအဂံၢ်စဲၤလိာ်သး ကဒုးဖျိးဝဲအဒုးဝဲတဘူၣ်ဘၣ်. ဒ်သိးဒီးမီၤဆ့သူၣ်တဲဝဲ သုကဒုးပယီၤဒီးသုကျိချံတ အိၣ်လၢသုယီၢ်ဒ့လိၤဒီး အဝဲသ့ၣ်ဒုးပယီၤတဘူၣ်ဘၣ်, မၤသကိးဒီးပယီၤဒုးဘူၣ်. အဃိသတးန့ၣ်န့ၣ် သုးက့လွံၢ်ခိၣ်နၢ် လၢတၢ်ဖီခိၣ်ကရၢန့ၣ် တဂၤမးသုတဘၣ်လိၣ်တဲတၢ်ဘၣ်, သုတဲလဲၤလၢကုချၢကိးဂၤဒဲးလီၤ, တလဲၤလၢကုအပူၤနီတဂၤဘၣ်. နသုမၤဆၢသုကိာ်ပူၤဒီးပယီၤ, သုမၤဆၢသုကိာ်ပူၤဒီး ယိၤ ဘၣ်မူဘၣ်ဒါဖဲတၢ်ဘၢၣ်ခံတၢ်ဘၢၣ်စၢၤ သုန့ၢ်ဘၣ်ကျိဖိစ့ဖိတဘၣ်ခံဘၣ်, သုပာ်သုသးတဘၢၣ်သိး တ့ၢ်တီၢ်ထီၣ်ဖီလၢထံဖံးခိၣ်ဒီး နသုစဲးထိလၢ NCA န့ၣ် ပတထံၣ်လၢအအၢဘၣ်အဂ့ၤလီၤ. တၢ်မ့ၢ်န့ၣ် ပပှၤကလုာ်လၢအဘၣ်ကီဘၣ်ခဲလၢ ကီၢ်ကၠီၣ်တဲၣ်ပူၤဒဲကဝီၤပူၤ ဃိးဖျၢၣ်ခွံဖျၢၣ်န့ၣ် သုအုၣ်က့ၤခီၣ်က့ၤ အဝဲသ့ၣ်မ့ၢ်န့ၢ်မ့ၢ်လၢာ်န့ၣ် ပဒွးလၢ OK NCA ကနၤလီၤ. အန့ၣ်ပယိၤဒီးနသုစုသ့လီၤ. နဟါ ခီဖျိလၢသုတၢ်မၤဒီးသုတၢ်တဲန့ၣ် တပိာ်လၢအကျဲနီတဘီဘၣ်အဃိသတးန့ၣ်ဒီး ပထံၣ်လၢသုတဂ့ၤဘၣ်လီၤ. သုးက့လွံၢ်အခိၣ်အနၢ် ဒီးသုးက့နွံအခိၣ်အနၢ် ပှၤခံဖုန့ၣ် မ့ၢ်ပှၤစုတခီဃီလီၤ. မ့ၢ်ပှၤခံပူၤတပူၤဃီတဆူဃီလီၤ. သုမ့ၢ်တဲလၢသု ဟီၣ်ကဝီၤဒီးသုးခိၣ်အဲၣ်ခွံသ့ၣ် မ့ၢ်ပှၤအိၣ်ဖျဲၣ်လၢ သုးက့လွံၢ်ဘျံးဒွဲၣ်အတၢ်ပၢဒီး မ့ၢ်ပှၤဟဲလီၤထူလံၤဖဲန့ၣ်ဒီး နသုတဲလၢသုမၤတၢ်လၢသု ပှၤကလုာ်ဒီတကလုာ်ညါအဂီၢ်, နဟီၣ်ကဝီၤယဟီၣ်ကဝီၤမၤဂ့ၤသ့ မၤကိးဂၤဒဲးအဟီၣ်ကဝီၤ, မၤန့ၢ်ပပှၤကလုာ်ကိးဂၤဒဲးအိၣ်ဘၣ်သ့, ပပှၤကလုာ်ဖီၣ်စုကဝဲၤကိးဂၤဒဲးကဘၣ်အိၣ်သ့လၢ အဒီသဒၢက့ၤအဟီၣ်ကဝီၤဒီး အဒီသဒၢဝဲဒၣ်ထံဖိကီၢ်ဖိကမျၢၢ်, ဒီးကနီၤဟးဒီးဝဲဒၣ် ကိးဟးဟးဒီးဝဲဒၣ် သုးမီၤစိရိၤလၢအမၤအၢမၤသီတၢ်, နသ့ၣ်နီၣ်ဒံးဧါ, ကၠီအဲၣ်နၤ, လၢဖုၣ်ခီၣ်ကၠိန့ၣ် ပပှၤကလုာ်အံၤ နတၢ်အိၣ်မူန့ၣ် နတသ့ၣ်ညါတၢ်နီတမံၤဘၣ်န့ၣ်, သ့ၣ်ညါနဘီထဲလၢ သ့ၣ်နီၣ်ဒီးက့ၤ နတၢ်အိၣ်မူလၢဖုၣ်ခီၣ်ကၠိန့ၣ်, နမိၢ်နပၢ်နဖံနဖုနဘိနတံၢ်နဆွေနမျိုးနဘိလၢ်ထါထံ နဂံၢ်နဂဲၤ နဒိးနလၣ် ဘၣ်သံဘၣ်လီၤမၢ်ဆဲးအါလီၤ ဖုၣ်ခီၣ်ကၠိ ခီဖျိပကီအတၢ်မၤအဃိန့ၣ်. ဒီပုၢ်ဒီဝဲၢ် ယတဲတၢ်ခဲအံၤ မ့ၢ်တဲတဲ ယတသးဖျိးဒီး ယကတဲကြီတၢ်လၢတဂီၤတသီၣ်ဘၣ်. ပှဲၤလီၤပှၤ ဒီပုၢ်ဒီဝဲၢ်လၢဟဲကနၣ်တၢ်သ့ၣ်တဖၣ် အိၣ်ဆူၣ်အိၣ်ချ့ကိးဂၤဒဲး, ဒီးပှၤလၢအမၤဝဲဒၣ်ဒုၣ်ဒါတၢ်မၤန့ၣ် တဘၣ်လိာ်ဟဲကနၣ်ယၤဘၣ်, ကနၣ်ယၤမ့ၢ်ဝံၤဒီး တလဲၤဝဲနုာ်လၢနၢ်ပူၤဘၣ်. ဘၣ်ဃးဒီးသုးက့လွံၢ်အခိၣ်အနၢ်ဒီးသုးက့နွံအခိၣ်အနၢ်န့ၣ် တမ့ၢ်ပှၤလၢအဘျၢဒီးအပှၤကလုာ်ဘၣ်. အမ့ၢ်ဘျၢမ့ၢ်လိာ်ဒီးပှၤကလုာ်န့ၣ် အဟီၣ်ကဝီၤပူၤဒုၣ်ဒါတဘၣ်ဟဲနုာ်လီၤအိၣ်ဘၣ်. ခီဖျိလၢတဘျၢဒီးအပှၤကလုာ်, တတီဒီးအပှၤကလုာ်, တတီဒီးအနီၢ်တယၢ်ဘၣ်, တတီဒီးတၢ်သိၣ်တၢ်သီဘၣ်န့ၣ် ပျဲလီၤဒုၣ်ဒါဟဲနုာ်လီၤအိၣ်လၢအဝဲသ့ၣ်ဟီၣ်ကဝီၤပူၤ. ပှၤမ့ၢ်ဂဲၤဆၢထၢၣ်ထီဒါဂဲၤဒုၣ်ဒါဃီဒီး ဆူၣ်ဆူၣ်ဘၣ် ဟးဂီၤအဝဲသ့ၣ်မုၢ်ကျိၤဝဲၤကွာ်အဃိသတးန့ၣ်န့ၣ် ဟးဃုမၤလီၤမၢ်ဝဲ, မၤလီၤမၢ်ဝဲ. ကၠီအဲၣ်နၤ နတဲလီၤလၢ ထံချၢကီၢ်ချၢထံလီၢ်ကီၢ်ပူၤတဘၣ်မၤစၢၤ KTLA တဂ့ၤ, ဒ်နတဲဒ်ပကမၤစၢၤလီၤ ယတဲနၤ. နၢ်ဟူဧါ, ဘၣ်ဃးလၢသုးက့လွံၢ်ခိၣ်နၢ် သုးက့နွံခိၣ်နၢ် လၢအဒိၣ်အထီကျါန့ၣ် ပဝဲဒၣ် ပတပာ်လၢ ပခိၣ်နူာ်ပူၤလၢၤဘၣ် ပှၤကရၢဖိန့ၣ်, ယတဲသု, သုးက့နွံနာ်က့ ပဒီပုၢ်ဒီဝဲၢ်သုးမုၢ်သံၣ်ဘိလၢအဘၣ်သးဒုးဒၣ်အိၣ်ဒီဒူၣ်လီၤ. သုးက့လွံၢ်နာ်က့ ပသုးမုၢ်သံၣ်ဘိလၢအဲၣ်တၢ်မ့ၢ်တၢ်တီဒီးဘၣ်သးဒုးပယီၤ ဘၣ်သးဟီၣ်ဟးဒီးပယီၤလၢသုးက့လွံၢ်အဟီၣ်ကဝီၤပူၤန့ၣ် အိၣ်ဒီဒူၣ်လီၤ. ခီဖျိလၢသုအဃိလီၤ. ခီဖျိလၢသုလီၤ. သုမ့ၢ်ဟ့ၣ်လီၤတၢ်ကလုၢ်န့ၣ် သုသးအၢလၢသုမုၢ်ကျိၤဝဲၤကွာ် သုတသးဒီသ့ၣ်ဖးဘၣ်ဘၣ်က့ၤတၢ်ဘၣ်. ကၠီၤအဲၣ်နၤသ့ၣ် ကၠီၤဖိလ့သ့ၣ် ဘၣ်ဃးဒီး ဘျဲးဒဝဲၢ်ခိၣ်အနၢ်လၢအဒိၣ်အဒိၣ် ပာ်လီၤသးအဒိၣ်ကြၢးကြၢး ဒိၣ်ကြၢးကြၢးန့ၣ် သုတဘၣ်လိၣ်ပျၢ်လီၤသုကလုၢ်လၢ media ပူၤနီတစဲးစဲးဘၣ်. သုပျၢ်လီၤလဲၤလၢကုချၢလီၤ တလဲၤလၢအကုအပူၤဘၣ်. လဲၤလၢလီခီချၢတအိၣ်လၢလီခီပူၤဘၣ် ယတဲသု သုတၢ်တိၤန့ၣ် နသုမ့ၢ်သ့ၣ်ညါသူၣ်သ့ၣ်ညါသး မ့ၢ်ကျၢၤမ့ၢ်ခီန့ၣ် ပယီၤဟဲအိၣ်ကၢဒီးလၢသုးက့လွံၢ်ပူၤန့ၣ် ပယီၤကၢဟဲအိၣ်လၢ 97 ဒီး 2023 လံန့ၣ် နသုမၤတၢ်ဘၣ်နီတမံၤဘၣ်. သုဘုၣ်တံၢ်တၢ်ပယီၤဖဲန့ၣ် ပှၤမ့ၢ်ဂဲၤဆၢထၢၣ် ကမၤလၢ ကဟီၣ်ဟးဒီးပယီၤအလၢ်လၢ်လၢ် ဘၣ်ဒိအဝဲသ့ၣ်အသူၣ်အသး ပပပပပပ ဘၣ်ဒိဖးမး ဘၣ်ဒိဖးဃဲ ဒီပုၢ်ဒီဝဲၢ်သ့ၣ် ပှဲၤလီၤတၢ်ဘျုးလီၤ. တဲအါတဲကဲလၢၤဘၣ် ယတဲဒ်အါဒ်ယသးပှံၢ်ဒီး ဒီးသုးက့လွံၢ်ခိၣ်နၢ်အဂ့ၢ်န့ၣ် ပှဲၤလီၤဝဲတၢ်ဘျုး.